ဒီးအဆိကတၢၢ် တၢ်အိၣ်ဆၢဂ့ၤဆၢဝါလိာ်ပသး လၢဂီၤလၢအဂ့ၤ, ဟါလၢအဂ့ၤ, ဒီးနၤလၢအဂ့ၤ, နံၤလၢအဂ့ၤ ကိးဂၤဒဲးန့ၣ်တက့ၢ်. မ်ကစၢ်ယွၤလၢအမူဝဲတဂၤ အဘျုးထူးဖှိၣ်တီၤအါန့ၣ် ကလီၤဘၣ်လၢ သုဝဲယွၤအပှၤဂီၢ်မုၢ် ကိးဂၤဒဲးအလိၤ ထူးထူးတီၤတီၤန့ၣ်တက့ၢ်န့ၣ် မ့ၢ်တၢ်ဆၢဂ့ၤဘၣ်လၢအဆိန့ၣ်လီၤ. တဂီၤညါအံၤန့ၣ် ယစံးဘျုးကစၢ်ယွၤဖးဒိၣ်ဖးဒိၣ်လီၤ. ကစၢ်ယွၤမၤတၢ်အဒိၣ်လၢပဂီၢ် ဒီးပသးခုလၢအဃိလီၤ. ကစၢ်ယွၤဟ့ၣ်ပှၤတၢ်မူအသါ, ဒီးပက့ၤထံၣ်လိာ်ဘၣ်က့ၤကဒီးပသးအသီတဘျီ, ဒီးတဂီၤညါအံၤန့ၣ် ကစၢ်ယွၤလူလီၤတၢ်ဆိၣ်ဂ့ၤ လၢတဂီၤညါအံၤန့ၣ် မူခိၣ်စူၤပသး အါယၤပါယၤလီၤ, ပဟဲလၢကျဲဒီးထံန့ၣ်ဒိၣ်လီၤ, ဒီးပဘၣ်ယိၣ်ထံပကလီၤထွံအီၤ, ဘၣ်ဆၣ်သနာ်က့ဒီးကစၢ်ယွၤဆှၢပှၤ, ပဟဲပဘၣ်စီၣ်နာ်က့ဒီး တၢ်ဘျုးတၢ်ဖှိၣ်လီၤ. မ့ၢ်ဒၣ်တၢ်ဆိၣ်ဂ့ၤဖးဒိၣ်လၢယဂီၢ်လၢမုၢ်တဂီၤညါအံၤ လၢကစၢ်ယွၤမၤဘၣ်ယၤလီၤ. ဒီးတဂီၤညါအံၤန့ၣ် ကစၢ်ယွၤအကလုၢ်ကထါလၢ ပကဒုးသ့ၣ်နီၣ်ထီၣ်က့ၤလိာ်ပသးန့ၣ် ပနၢ်ဟူအီၤထီဘိလီၤ. ဒီးလံာ်စီဆှံတတီၤန့ၣ် ယဖးဘီဒ်န့ၣ် တၢ်ထိၣ်ဟူးထိၣ်ဂဲၤယသး လၢယကဘၣ်တဲတၢ်တခါအံၤလီၤ. ဒီးဒ်လံာ်စီဆှံတတီၤအံၤအသိးန့ၣ် လီၤဂာ်ဒ်သိးလက်တွေ့လီၤ. မူခိၣ်တဘ့ၣ်စူၤပသုဒီနၤ, ဝဲစူၤပသုဒီဂီၤကျၢၤ အခဲအံၤစူၤအဒၢလီၤ. ဒီးယဂဲၤဆၢထၢၣ်ဒီးယတဲန့ၢ်တၢ် မ့ၢ်တၢ်ဘၣ်ဆၢဘၣ်တီၢ်နီၤ. အဃိသတးန့ၣ် လံာ်စီဆှံလၢပကဒိကနၣ်သကိး ဒီးဒုးသ့ၣ်နီၣ်ထီၣ်လိာ်ပသးန့ၣ် မ့ၢ်ဝဲဒၣ်မးသဲအဆၢဒိၣ် 7 အဆၢဖိ 24 ဒီး 27 န့ၣ်လီၤ. မးသဲအဆၢဒိၣ် 7 အဆၢဖိ 24 ဒီး 27, မၤသးဒ်န့ၣ်ဒီး ပှၤလၢအနၢ်ဟူယကလုၢ်ကထါအံၤ ဒီးတိၢ်န့ၢ်ဝဲကိးဂၤဒဲးန့ၣ်, ယကဒိလီၤအီၤလၢပှၤကူၣ်ဘၣ်ကူၣ်သ့ လၢအသူၣ်ဟံၣ်လၢလၢၢ်ခိၣ်တဂၤလီၤ. ဒီးတၢ်ဟဲစူၤ, ဒီးထံလုၢ်ဘၢတၢ်, ဒီးကလံၤအူဘၣ်တၢ်, ဒီးဘၣ်ဝဲလၢဟံၣ်တဖျၢၣ်န့ၣ်လီၤ. ဒီးတလီၤပှီၢ်ဘၣ်ဝဲဘၣ်, အဂ့ၢ်ဒ်အံၤ, အခီၣ်ထံးသူၣ်အသးလၢလၢၢ်ခိၣ်အဂ့ၢ်လီၤ. ဒီးအလီၤပှီၢ်န့ၣ်ဒိၣ်ဝဲလီၤ. လံာ်စီဆှံတတီၤအံၤန့ၣ် ပဝဲဒၣ်ကိးဂၤဒဲး ပဖးဘၣ်ထီဘိတလီၢ်လီၢ်လီၤ. ဘၣ်ဆၣ်သနာ်က့ဒီး ဘၣ်သ့ၣ်သ့ၣ် ပတပာ်သူၣ်ပာ်သးဘၣ်ကအိၣ်စ့ၢ်ကီးဝဲလီၤ. ပဖးဝံၤဒီးဝံၤလီၤဘၣ်နီၤ. ဘၣ်ဆၣ်သနာ်က့ဒီးလၢမုၢ်တဂီၤဒီးဆၢကတီၢ်နၣ်ရံၣ်ဝဲအံၤန့ၣ် ပကဒုးသ့ၣ်နီၣ်ထီၣ်က့ၤလိာ်ပသး, ပကထံၣ်ဘၣ်လၢလံာ်စီဆှံတတီၤအံၤအပူၤန့ၣ် ပှၤအိၣ်ဝဲဒၣ်ခံဂၤ, ပှၤအိၣ်ဝဲဒၣ်ခံဂၤလၢအသူၣ်ထီၣ်ဝဲဒၣ်အဟံၣ်, ပကထံၣ်ဘၣ်ဝဲဒၣ်ပှၤခံဂၤလၢအဝဲဒၣ်သူၣ်ထီၣ်အဟံၣ်န့ၣ်လီၤ. ဒီးပတဲဒ်လဲၣ်, တၢ်ဂ့ၢ်ဖိလၢသးအိၣ်ပာ်လီၤန့ၣ် မ့ၢ်ဝဲဒၣ် ကဲထီၣ်ပှၤလၢအအိၣ်ဒီးတၢ်ကူၣ်သ့တက့ၢ်. ကဲထီၣ်ပှၤလၢအအိၣ်ဒီးတၢ်ကူၣ်သ့တက့ၢ်. တုၤမ့ၢ်ပစံးလၢ ပှၤလၢအအိၣ်ဒီးတၢ်ကူၣ်သ့, ပှၤကူၣ်ဘၣ်ကူၣ်သ့န့ၣ် မ့ၢ်ပှၤတဂၤလၢအအိၣ်ဒီးတၢ်ဆိကမိၣ်လၢအထီ, မ့ၢ်ပှၤတဂၤလၢအကွၢ်စိတၢ်လၢအယံၤ, မ့ၢ်မၤတၢ်တမံၤဂ့ၤတမံၤဂ့ၤသနာ်က့န့ၣ် အဝဲဒၣ်မၤဝဲလီၤတံၢ်လီၤဆဲး, တမၤနၢ်စိၤတၢ်ဘၣ်. ဝံၤဒီး တမ့ၢ်ပှၤလၢအအိၣ်ဒီးတၢ်ကၢၣ်တၢ်ကျူဘၣ်, မ့ၢ်ပှၤလၢအထံၣ်စိတၢ်လၢအယံၤ တၢ်လၢအကမၤအသးသ့ၣ်တဖၣ်, အန့ၣ်ဝဲပတဲလၢ ပှၤလၢအအိၣ်ဒီးတၢ်ကူၣ်သ့, ပှၤလၢအအိၣ်ဒီးတၢ်ကူၣ်ဘၣ်ကူၣ်သ့သ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် အိၣ်ဒီးတၢ်ထံၣ်စိကွၢ်စိလၢအယံၤန့ၣ်လီၤ. ပကတဲလၢနီၢ်ခိန့ၣ် ပကထံၣ်ဘၣ်လၢမိၢ် မိၢ်ဝဲဒၣ်တဂၤန့ၣ် အဝဲဒၣ်မ့ၢ်ပှၤလၢအအိၣ်ဒီးတၢ်ကူၣ်သ့လီၤ. အဝဲမ့ၢ်ပှၤလၢအအိၣ်ဒီးအဖိအိၣ်ဝဲဒၣ်အါ, ဒီးအဝဲဒၣ်ဘၣ်အိၣ်လၢတၢ်ကီတၢ်ခဲအဆၢကတီၢ်, လၢဖိကအီၣ်ဘၣ်အဂီၢ်န့ၣ် ဒ်သိးဒီးဖိကအီၣ်ဘၣ်ဂ့ၤဂ့ၤ လၢလၢလၢတနံၤဂီၢ်တနံၤဂီၢ်န့ၣ် အဝဲဘၣ်သုးကျဲၤတၢ် ခီပညီန့ၣ် မ့ၢ်ဘၣ်လဲၤပှ့ၤအီၣ်ဝဲဒၣ်, မ့ၢ်ဘၣ်အီၣ်ဝဲဒၣ်အလူဖိဒီးလဲၤပှ့ၤဝဲအလူလီၤ, ဖီဝဲဒၣ်အလူဖိလီၤ, မ့ၢ်ဘၣ်ပှ့ၤဝဲတၢ်ပှ့ၤ, ဟးဃုထၢ ပှ့ၤဝဲဒၣ်တၢ်ပှ့ၤလၢအပှ့ၤဘၣ်ဖိသ့ၣ်တဖၣ် ဒ်သိးဒီး အဖိကအီၣ်ဘၣ်ကိးလိာ်ကိးလ့အဂီၢ်ဘၣ်နီၤ, ဆီအညၣ်မ့တမ့ၢ်ဘၣ်ဆၣ်ပှ့ၤဆီဃံ, ဒီးဖီအီဝဲဒၣ် ဒ်န့ၣ်အထံ ဒ်န့ၣ်စ့ၢ်ဘၣ်နီၤ, ပကထံၣ်ဘၣ်လၢအဝဲမ့ၢ်မိၢ်လၢအိၣ်ဒီး ပတဲလၢမ့ၢ်လၢ မိၢ်လၢအိၣ်ဒီးတၢ်ကူၣ်သ့, ပှၤလၢအိၣ်ဒီးတၢ်ကူၣ်သ့လၢနီၢ်ခိဘၣ်နီၤ, ဒီးဖဲအံၤန့ၣ် ပမ့ၢ်တဲ မ့မ့ၢ်ပှၤဟးဂီၤဖိန့ၣ် မ့ၢ်တၢ်မနုၤလဲၣ်န့ၣ်, တၢ်လၢပှၤဟးဂီၤဖိန့ၣ် ပနၢ်ပၢၢ်ပဝဲကိးဂၤဒဲးလီၤ. လၢလံာ်စီဆှံပူၤစ့ၢ်ကီးပာ်ဖျါဝဲ, တၢ်လၢပှၤဟးဂီၤဖိန့ၣ် ပကတဲဒ်လဲၣ်, အဝဲသ့ၣ်မ့ၢ်ဖံးတၢ်မၤတၢ်သနာ်က့န့ၣ် တမၤတၢ်မူးမူးနီၢ်နီၢ်ဘၣ်, တဆိကမိၣ်တၢ်ထီထီဘၣ်, တထံၣ်စိတၢ်လၢအကဟဲသ့ၣ်တဖၣ်ဘၣ်, တၢ်ကဟဲဘၣ်တၢ်အီၤဒ်လဲၣ်ဒ်လဲၣ်န့ၣ် တထံၣ်စိတဆိကမိၣ်ဝဲဘၣ်. အဝဲသ့ၣ်မ့ၢ်မၤတၢ်န့ၣ် မၤတၢ်ဖြစ်သလိုလီၤ. ဒ်န့ၣ်စ့ၢ်မ့ၢ် တသးလီန့ၢ်တၢ်ဘၣ်, တသးလီန့ၢ်တၢ်ဘၣ်. အဃိသတးန့ၣ် ပတဲလၢပှၤဟးဂီၤဖိ အိၣ်မူဒၣ်ဖှံဖှံဖိလီၤ. တအိၣ်မူလၢ ဃၢဃၢဖိဘၣ်, တဆိကမိၣ်ကွၢ်စိတၢ်လၢအယံၤဘၣ်. အဃိသတးန့ၣ် တဂီၤအံၤန့ၣ် ကစၢ်ခရံာ်ကတိၤဒိဝဲဒၣ်ဘၣ်ဃးဒီးလံာ်စီဆှံတတီၤအံၤ, ဒီးဘၣ်ဃးဒီးပှၤခံဂၤအဂ့ၢ် လၢအဝဲဒၣ်သူၣ်ထီၣ်ဝဲဒၣ်အဟံၣ်, ပှၤခံဂၤန့ၣ် ပကထံၣ်ဘၣ်ဝဲဒၣ် အဝဲဒိးန့ၢ်ဘၣ်ဝဲဒၣ် တၢ်ခွဲးတၢ်ယာ်ဒ်သိးသိးလၢကသူၣ်ထီၣ်ဟံၣ်လီၤ. ဘၣ်ဆၣ်သနာ်က့န့ၣ် ပှၤခံဂၤအတၢ်ပာ်သူၣ်ပာ်သးန့ၣ်လီၤဆီ, ပှၤခံဂၤန့ၣ်အိၣ်ဒီးတၢ်ပာ်သူၣ်ပာ်သးလၢအလီၤဆီ, တဂၤန့ၣ်မၤတၢ်အဂ့ၤကတၢၢ်, အိၣ်ဒီးတၢ်ဆိကမိၣ်လၢအထီ, အခီပညီန့ၣ် ပှၤတၢတဂၤဘၣ်နီၤ ပကထံၣ်ဘၣ်ဝဲဒၣ်လၢ အဝဲမ့ၢ်ပှၤတဂၤလၢအိၣ်ဒီးတၢ်သးဆး, အိၣ်ဒီးတၢ်ကူၣ်သ့, အဝဲသ့ၣ်ညါဃာ်ဝဲဒၣ် တၢ်ဆၢကတီၢ်လၢအကဟဲဘၣ်နီၤ, တၢ်ဆၢကတီၢ်န့ၣ် ကမၤအသးဒ်လဲၣ်, အိၣ်ဒီးတၢ်စူၤအဆၢကတီၢ်, အိၣ်ဒီးတၢ်ကိၢ်အဆၢကတီၢ်, အိၣ်ဒီးကလံၤမုၢ်ကလီၤအဆၢကတီၢ်, အဝဲသ့ၣ်ညါဆိဃာ်တၢ်ဂ့ၢ်သ့ၣ်တဖၣ်အဃိသတးန့ၣ် အဝဲမၤတၢ်န့ၣ် အဝဲသူၣ်ထီၣ်ဝဲအဟံၣ်န့ၣ် သူၣ်ထီၣ်ဝဲဒၣ်လီၤတံၢ်လီၤဆဲး, သူၣ်ထီၣ်ဝဲလၢလၢၢ်အဖီခိၣ်, မၤဝဲဂ့ၤဂ့ၤဘၣ်ဘၣ်လီၤတံၢ်လီၤဆဲး, ဒ်လံာ်စီဆှံပာ်ဖျါဝဲအသိး, အဝဲတမၤဝဲဖြစ်သလိုဘၣ်, ဒီးအဝဲ ဒ်လံာ်စီဆှံပာ်ဖျါဝဲဒၣ်အသိးန့ၣ်, တုၤမ့ၢ်ကလံၤမုၢ်ဟဲန့ၣ် ဟဲအူတၢ်ဆူၣ်ဆူၣ်, မူခိၣ်ဟဲစူၤ, ဘၣ်ဆၣ်သနာ်က့န့ၣ် ဒ်လံာ်စီဆှံပာ်ဖျါဝဲအသိးန့ၣ် ဟံၣ်အဝဲအံၤန့ၣ်တလီၤပှီၢ်ဘၣ်. ဘၣ်မနုၤအဃိသတးလဲၣ်, မ့ၢ်ဝဲဒၣ်လၢအသူၣ်အသးလၢလၢၢ်အခိၣ်, မ့ၢ်ဝဲလၢအသူၣ်အသးလၢလၢၢ်အခိၣ်အဃိသတး, ဒီးပကထံၣ်ဘၣ်ပှၤခံဂၤတဂၤ လၢအမ့ၢ်ဝဲဒၣ် ပကတဲလၢအတၢ်လီၤဆီဘၣ်နီၤ, ပှၤခံဂၤတဂၤအတၢ်လီၤဆီန့ၣ် မ့ၢ်ကန့ၣ် အဝဲသ့ၣ်ဒိးန့ၢ်တၢ်ခွဲးတၢ်ယာ်ဒ်သိးသိးလီၤ, လၢကသူၣ်ထီၣ်ဟံၣ်လီၤ. ဘၣ်ဆၣ်သနာ်က့ဒီး ပှၤခံဂၤတဂၤအံၤန့ၣ် တဒ်သိးပှၤတၢတဂၤဘၣ်. အဝဲဒၣ်တဆိကမိၣ်ဝဲဒၣ်လၢ အိ ကလံၤမုၢ်တဟဲဘၣ်, ကလံၤမုၢ်ကဟဲ, တၢ်ကမၤအသးန့ၣ် အဝဲတဆိကမိၣ်ဘၣ်. အိၣ်မူဝဲဒၣ်ဖှံဖှံဖိလီၤ. ဒီးအဝဲသူၣ်ထီၣ်အဟံၣ်နာ်က့န့ၣ် အဝဲသူၣ်ထီၣ်ဝဲဒၣ် ပတဲလဲၣ် ဘီနါစိၤဝဲလီၤ. ဘီဝဲဒၣ်ဖြစ်သလိုလီၤ. ဒီးတကးဘၣ်သူၣ်စ့ၢ်ကီးဝဲဒၣ်လၢမဲာ်အခိၣ်ဒီးမး, မဲာ်န့ၣ်နသူၣ်တၢ်ကကျၢၤဧါ, တကျၢၤဘၣ်နီၤ. အဝဲသူၣ်ထီၣ်ဝဲလၢမဲာ်ခိၣ်, နီၢ်ဘၣ်သ့ၣ်သ့ၣ်အဝဲဒၣ်, အဝဲမ့ၢ်ပှၤဒီးလၢ မၤတၢ်ဖှံဖှံဖိလီၤ, မၤတၢ်ဖှံဖှံညီညီလီၤ, မၤတၢ်ဖြစ်သလိုလီၤ. အဝဲတဆိကမိၣ်ဝဲဒၣ်တၢ်လၢ အကဟဲဘၣ်အီၤသ့ၣ်တဖၣ်ဘၣ်နီၤ, အဝဲတဆိကမိၣ်ဝဲဒၣ်ဒ်န့ၣ်ဘၣ်. အဃိသတးန့ၣ် ပကထံၣ်ဘၣ်ဝဲဒၣ်ပှၤခံဂၤအံၤန့ၣ် အတၢ်လီၤဆီအိၣ်ဒီးအဝဲန့ၣ်, အတၢ်ပာ်သူၣ်ပာ်သးန့ၣ် လီၤဆီဝဲတဂၤဒီးတဂၤန့ၣ် တဒ်သိးဘၣ်. ပမ့ၢ်တဲလၢ ပဖိသၣ်ခါဘၣ်နီၤ, ဖဲပနီၢ်ဆံးအဆၢကတီၢ်န့ၣ် ပထံၣ်ဘၣ်လၢပပၢ်နီၤ, ပအိၣ်လၢကစၢၢ်ခိၣ်န့ၣ် ပပၢ်ဘီန့ၢ်ပှၤဟံၣ်န့ၣ် အဝဲသ့ၣ်ဘီဝဲဟံၣ်န့ၣ် ပှၤသးပှၢ်သ့ၣ်တဖၣ်န့ၣ် အဝဲသ့ၣ်အိၣ်ဒီးတၢ်ဆိကမိၣ်လၢအထီ, ထံၣ်စိတၢ်, ဟံၣ်န့ၣ်ပကဘၣ်ဘီဒ်လဲၣ်, ဒ်သိးအကမၣ်ဒီးကလံၤမ့ၢ်ဟဲန့ၣ် အူဒီးသုတဖျိးတဂ့ၤန့ၣ် အဝဲသ့ၣ်ထံၣ်စိတၢ်ဒီးမၤဝဲအဂ့ၤကတၢၢ်. အဃိသတးတဂီၤညါအံၤစ့ၢ်ကီးန့ၣ် ပကထံၣ်ဘၣ် ပှၤခံဂၤလၢအသူၣ်ထီၣ်ဟံၣ်, အဝဲဒၣ်ဒိးန့ၢ်ဘၣ်တၢ်ခွဲးတၢ်ယာ်ဒ်သိးသိးလီၤ. ဘၣ်ဆၣ်သနာ်က့ဒီး အတၢ်ပာ်သူၣ်ပာ်သးန့ၣ် လီၤဆီဝဲဒၣ်လၢတၢ်ဖံးတၢ်မၤအဖီခိၣ်န့ၣ် ပကထံၣ်ဘၣ်ဝဲဒၣ်န့ၣ်လီၤ. အဃိသတးန့ၣ် လၢလံာ်စီဆှံတတီၤအံၤအပူၤန့ၣ် ကစၢ်ယွၤအဲၣ်ဒိးကတိၤတၢ်ဒီးပှၤဒ်လဲၣ်, ကစၢ်ယွၤအဲၣ်ဒိးဒုးနၢ်ပၢၢ်ပှၤဒ်လဲၣ်. ပမ့ၢ်ကွၢ်လၢမုၢ်မဆါတနံၤညါအံၤန့ၣ် ပကထံၣ်ဘၣ်ဝဲဒၣ် အဒိန့ၣ် အခဲအံၤန့ၣ် ပဝဲလၢဟဲဘါယွၤသ့ၣ်တဖၣ်ကိးဂၤဒဲး, အခဲအံၤပဘါယွၤတကတီၢ်ဃီလီၤ. ပန့ၢ်ဘၣ်တၢ်ဆၢကတီၢ် တၢ်ခွဲးတၢ်ယာ်န့ၣ် ပန့ၢ်ဘၣ်အီၤဒ်သိးသိးလီၤ. ပဟဲဘါယွၤဒ်သိးသိးလီၤ. ဘၣ်ဆၣ်သနာ်က့ဒီး ပမၤန့ၢ်တၢ်အီၤန့ၣ် တဂၤတဂၤန့ၣ် ပဟဲဟံးန့ၢ်တၢ်တဒ်သိးဘၣ်. တနီၤနီၤန့ၣ် ဟဲဘါယွၤဒီးဘါယွၤဝံၤဒီးဝံၤလီၤ, နၢ်ဟူဒီးဝံၤဒီးဝံၤလီၤဒီးက့ၤ, တတိၢ်န့ၢ်တၢ်မနုၤမးဘၣ်ဒ်န့ၣ်အိၣ်ဝဲ. ပတၢ်လီၤဆီန့ၣ်မၤအသးဒ်န့ၣ်ဘၣ်နီၤ. တနီၤနီၤန့ၣ် ဟဲဘါယွၤ ဒီးက့ၤစိာ်ကစၢ်ယွၤအကလုၢ်ကထါလၢနၢ်ဟူဝဲဒီး တိၢ်န့ၢ်တံၢ်ဃာ်ဝဲ မၢလီၤတံၢ်ဃာ်ဝဲ လၢအသးပူၤဘၣ်နီၤ, လၢအခိၣ်နူာ်ပူၤလၢအသးပူၤ. ဘၣ်ဆၣ်တနီၤနီၤဒုး တမၤနီၣ်တၢ်နီတမံၤဘၣ် က့ၤခီလီၤဝဲ. အဝဲဒၣ် ဖျါဝဲဒၣ်ဒ်န့ၣ်အသိး လီၤဂာ်ဒ်သိးဒီးပှၤခံဂၤ လၢအဝဲဒၣ်သူၣ်ထီၣ်ဟံၣ်မ့ၢ်ကၢၢ်အသိးန့ၣ်လီၤ. ပဝဲ ပတၢ် ပနီၢ်ခိက့ၢ်ဂီၤ မ့မ့ၢ်တၢ်ဒ်သိးသိး, ပမဲာ်ချံအိၣ်ခံဖျၢၣ်, ပသးအိၣ်တဖျၢၣ်, ပခိၣ်သၣ်အိၣ်တဖျၢၣ်, ပနၢ်အိၣ်ခံခီ, ဘၣ်ဆၣ်သနာ်က့ဒီး ပတၢ်ပာ်သူၣ်ပာ်သးတဒ်သိးဘၣ်. ပတၢ်ဟံးန့ၢ်တၢ်န့ၣ် တဒ်သိးဘၣ်. တဘျီဘျီန့ၣ် ကလီၤဂာ်ဒီးပှၤဟးဂီၤဖိ, ပကလီၤဂာ်ဒီးပှၤဟးဂီၤဖိ ဘၣ်သ့ၣ်သ့ၣ်, တဘျီပကလီၤဂာ်ဒီးပှၤကူၣ်ဘၣ်ကူၣ်သ့, ဒ်ယတဲမုၢ်ကီၢ်သိးလီၤ. ပှၤကူၣ်ဘၣ်ကူၣ်သ့န့ၣ် မ့ၢ်ပှၤလၢ အိၣ်ဒီးတၢ်ထံၣ်စိကွၢ်စိ, ဒီးပာ်လုၢ်ပာ်ပှ့ၤတၢ်, ဟံးန့ၢ်တၢ်. အဃိသတးန့ၣ် ပကထံၣ်ဘၣ်လၢမုၢ်မဆါတနံၤညါန့ၣ် ပဝဲဒၣ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်, ပှၤခရံာ်ဖိ, ဒ်ယတဲ တဘျီတဘျီလီၤ. ပှၤခရံာ်ဖိန့ၣ် အိၣ်ဝဲဒၣ်သၢကလုာ်လီၤ. ဒ်သရၣ်တဂၤန့ၣ်တဲဝဲဒၣ်အသိး, ပှၤခရံာ်ဖိအိၣ်သၢကလုာ် မ့ၢ်ဝဲဒၣ်ပှၤဘျၢထံဖိ, ဘျၢထံဝံၤဘၣ်ဒီး ဟါမၢ်လီၤ. ခံခါတခါဒီးပှၤဘါယွၤ, ဘါယွၤဆူၣ်ဒိၣ်မးလီၤ. ဘၣ်ဆၣ်သနာ်က့ဒီး အိၣ်ဒၣ်မံၤလီၤမ့ၢ်နီၤ, ဘါယွၤလီၤ. ဘၣ်ဆၣ် တၢ်တိၢ်န့ၢ်ကစၢ်ယွၤကလုၢ်ကထါတအိၣ်ဘၣ်. မ့မ့ၢ်ပှၤခရံာ်ဖိန့ၣ် ကဘၣ်မ့ၢ်ပှၤလၢအတိၢ်န့ၢ်ကစၢ်ယွၤအကလုၢ်ကထါန့ၣ်လီၤ. အဃိသတးဒီး လီၤဆီဒၣ်တၢ်လၢ တဂီၤညါအံၤန့ၣ် တၢ်ပှၤခံဂၤအတၢ်အိၣ်မူလၢပမၤလိန့ၢ်တၢ်လၢအဝဲသ့ၣ်န့ၣ် လီၤဂာ်ဒ်သိးဒီးပဝဲလၢမုၢ်မဆါတနံၤညါအံၤ ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ပလီၤဂာ်ဒ်သိးပှၤခံဖု, ပှၤအတဖုန့ၣ် အိၣ်မူဝဲဒၣ်ဖှံဖှံဖိလီၤ. ဘၣ်ဆၣ် အတဖုဒုးအိၣ်မူဝဲဒၣ်ဃၢဃၢ, ဒီးပာ်သူၣ်ပာ်သးလၢကစၢ်ယွၤအပူၤ, ပာ်သူၣ်ပာ်သးလၢကစၢ်ယွၤအပူၤ, အိၣ်မူဃုာ်ဒီးကစၢ်ယွၤအကလုၢ်ကထါ, ပာ်သူၣ်ပာ်သးဝဲဒၣ်န့ၣ်လီၤ. အဃိသတးန့ၣ် ဒ်သိးယတဲမုၢ်ကီၢ်န့ၣ်လီၤ, ပှၤလၢအဟဲ ပဟဲဘါယွၤဒ်သိးသိးလီၤ. ဘၣ်ဆၣ်သနာ်က့ဒီးပက့ၤလီၤန့ၣ် ပတၢ်တဒ်သိးလိာ်သးဘၣ်. တဘျီဘျီန့ၣ် ယဲယနီၢ်ကစၢ်ဒၣ်ဝဲလီၤမ့ၢ်နီၤ, တဘျီဘျီ ယမ့ၢ်ဟဲဘါယွၤန့ၣ် ယတိၢ်ကစၢ်ယွၤအကလုၢ်ကထါန့ၣ် တန့ၢ်ခဲလၢာ်ခဲဆ့ဘၣ်. တဘျီဘျီန့ၣ် ယသးတအိၣ်ဒၣ်လဲာ်လၢယလိၤဘၣ်, တဘျီတခီၣ်ဒ်န့ၣ်စ့ၢ်မ့ၢ်အိၣ်, ပတိၢ်န့ၢ်အီၤတနီၤလီၤ, တမ့ၢ်တၢ်လၢတၢ်ပှဲၤဘၣ်ဆၣ်တဘျီဘျီန့ၣ် သးစီဆှံမၤတၢ်, ဒီးပတိၢ်အီၤန့ၢ်လီၤတံၢ်လီၤဆဲး, ဒ်န့ၣ်စ့ၢ်မ့ၢ်မ့ၢ်နီၤ, ပတိၢ်အီၤန့ၢ်လီၤတံၢ်လီၤဆဲး, တကးဘၣ် ပစိာ်အီၤလၢပတၢ်အိၣ်မူပူၤ, ဒီးတစိၤညါဒ်န့ၣ်စ့ၢ်မ့ၢ် ပိာ်ထွဲက့ၤပခံမ့ၢ်နီၤ, မၤအသးဒ်န့ၣ် ဒ်ပှၤခံဂၤမ့ၢ်က လၢအဝဲဒၣ် သူၣ်ထီၣ်အဟံၣ် လၢလၢၢ်ခိၣ်တဂၤ, ဒီးသူၣ်ဝဲလၢမဲာ်ခိၣ်တဂၤန့ၣ်လီၤ. ဒီးပှၤခံဂၤအံၤန့ၣ် ပကထံၣ်ဘၣ်ဝဲဒၣ်လၢ အဝဲဘၣ်ကွၢ်ဆၢၣ်မဲာ်တၢ်ဒ်သိးသိးလီၤ. အသူၣ်ဝဲအဟံၣ်ဝံၤဒီးဝံၤ, ဒီးအဝဲအတၢ်ကွၢ်ဆၢၣ်မဲာ်န့ၣ် ဒ်သိးသိးလီၤ. ကလံၤမုၢ်ဟဲမူခိၣ်စူၤဘၣ်အဟံၣ်ခံဂၤလၢာ် ဒ်သိးသိးလီၤ, ဒ်သိးသိးလီၤ. ဘၣ်ဆၣ်သနာ်က့ဒီး ပှၤကူၣ်ဘၣ်ကူၣ်သ့အီၤန့ၣ် ကစၢ်ခရံာ်တဲဒီး ပှၤလၢအနၢ်ဟူယကလုၢ်ကထါ တိၢ်န့ၢ်ဝဲ ယကဒိလီၤပှၤကူၣ်သ့လၢအသူၣ်ဟံၣ်လၢလၢၢ်ခိၣ်, အဝဲဒၣ်ပှၤလၢအသူၣ်ဝဲဒၣ်လၢလၢၢ်ခိၣ်တဂၤန့ၣ် အဟံၣ်ဒုးတလီၤပှီၢ်ဘၣ် လံာ်စီဆှံပာ်ဖျါဝဲ. မ့မ့ၢ်ပှၤလၢအသူၣ်လၢမဲာ်ခိၣ်န့ၣ် လီၤပှီၢ်ဝဲ, ဒီးလံာ်စီဆှံတဲဝဲဒၣ် အတၢ်လီၤပှီၢ်န့ၣ်ဒိၣ်ဒဲး, လီၤပှီၢ်လီၤမး တမ့ၢ်လီၤပှီၢ်ယိယိဘၣ်, လီၤပှီၢ်ဖးဒိၣ်လီၤ. အဃိသတးန့ၣ် တၢ်လီၤဆီအိၣ်ဝဲဒၣ်ဒ်န့ၣ်လီၤ. ဒီးပကထံၣ်ဘၣ်လၢကစၢ်ခရံာ် အဝဲတဲဘၣ်ဝဲပှၤ ပှၤတနီၤန့ၣ် အတၢ်အိၣ်မူန့ၣ် ပာ်ဖှိၣ်တိၢ်န့ၢ်ဝဲဒၣ်ကစၢ်ယွၤကလုၢ်ကထါ, ဒီးမူထွဲမၤထွဲဝဲ, ဒီးဖဲအလဲၤတပူၤလၢ်လၢ်န့ၣ် ကစၢ်ယွၤကလုၢ်ကထါလဲၤတၢ်ဒီးအီၤ, ကစၢ်ယွၤကလုၢ်ကထါပၢအီၤ, ဒီးအဝဲသ့ၣ်အးလီၤအသးလၢကစၢ်ယွၤအစုပူၤ, ဒီးအဝဲသ့ၣ်သူၣ်လီၤအတၢ်အိၣ်မူယိာ်ယိာ်လၢကစၢ်ယွၤအစုပူၤအဃိသတးန့ၣ် ပကထံၣ်ဘၣ်လၢအဝဲသ့ၣ်တဖၣ်အတၢ်အိၣ်မူန့ၣ် ဘၣ်ဆိၣ်ဂ့ၤဆိၣ်ဝါဝဲဒၣ်န့ၣ်လီၤ. အဃိသတးန့ၣ်ဒီး မုၢ်တဂီၤညါအံၤန့ၣ် ပကကဲထီၣ်ပှၤလၢအအိၣ်ဒီးတၢ်ကူၣ်သ့ ခီဖျိလၢ တိၢ်န့ၢ် ကစၢ်ယွၤအကလုၢ်ကထါ ဒီးပာ်ဖှိၣ်ယွၤအကလုၢ်ကထါတက့ၢ်. ဘၣ်မနုၤအဃိသတးလဲၣ်န့ၣ် ကစၢ်ယွၤအကလုၢ်ကထါန့ၣ် မ့ၢ်တၢ်လၢအရ့ဒိၣ် လၢကပၢပတၢ်အိၣ်မူ, ကပၢပတၢ်အိၣ်မူ, ဒီးကမၤဂၢၢ်မၤကျၢၤက့ၤပတၢ်အိၣ်မူအိၣ်ဂဲၤန့ၣ်လီၤ. ကမၤဂၢၢ်မၤကျၢၤပတၢ်အိၣ်မူအိၣ်ဂဲၤန့ၣ်လီၤ. ယိၤဟၣ် 14:15 န့ၣ် သုမ့ၢ်အဲၣ်ယၤဒီးတိၢ်န့ၢ်ယတၢ်မၤလိာ်တက့ၢ်. ကစၢ်ယွၤအတၢ်မၤလိာ်အိၣ်ပှဲၤလံာ်စီဆှံတဘ့ၣ်အပူၤလီၤ. ဒီးကစၢ်ခရံာ်န့ၣ် အဝဲတဲဘၣ်ပှၤယိယိဖိလီၤ. သုမ့ၢ်အဲၣ်ယၤတိၢ်န့ၢ်ယတၢ်မၤလိာ်, ပဝဲလၢစူၢ်က့ၤနာ်က့ၤအီၤကိးဂၤဒဲး ပမ့ၢ်အဲၣ်အီၤန့ၣ် မ်ပကတိၢ်န့ၢ်အတၢ်မၤလိာ်, ပကပာ်ဖှိၣ်အကလုၢ်ကထါလၢပသးကံၢ်ပူၤန့ၣ်တက့ၢ်. ထါစံးထီၣ်ပတြၢၤ 119:11 န့ၣ် ယပာ်ဖှိၣ်နကလုၢ်ကထါလၢယသးကံၢ်ပူၤ ဒ်သိးယသုတမၤကမၣ်ဘၣ်နၤတဂ့ၤ. ဝံၤဒီးထါစံးထီၣ်ပတြၢၤ 119 ဆၢဖိ 105 စ့ၢ်ကီး, နကလုၢ်ကထါမ့ၢ်မ့ၣ်အူဒၢတဖျၢၣ်လၢယခီၣ်အဂီၢ်, တၢ်ကပီၤတဖျၢၣ်လၢယကျဲအဂီၢ်. ကစၢ်ယွၤအကလုၢ်ကထါန့ၣ် မ့ၢ်ဝဲဒၣ် တၢ်ဂၢၢ်တၢ်ကျၢၤလၢ ပဝဲနၤယၤသ့ၣ်တဖၣ်အဂီၢ်, ဒ်သိးဒီး ပတၢ်လဲၤအပူၤန့ၣ် တၢ်လဲၤခီဖျိနီၤ တၢ်ကွၢ်ဆၢၣ်မဲာ် မ့ၢ်အိၣ်ဒ်လဲၣ်ဂ့ၤသနာ်က့န့ၣ် ဒ်သိးမုၢ်ကီၢ်နီၤ ကလံၤမုၢ် မုၢ်ထွါမ့ၢ်ဟဲလီၤသနာ်က့, ဒ်လဲၣ်ဂ့ၤသနာ်က့ဒီး, ဒ်သိးဒီးပသုတကဒံကဒါတဂ့ၤ, ပကအိၣ်ဂၢၢ်ဆိးကျၢၤအဂီၢ်န့ၣ်, တၢ်ပာ်ဖှိၣ်ကစၢ်ယွၤအကလုၢ်ကထါမ့ၢ်တၢ်လၢအရ့ဒိၣ်ဝဲ. အဖဲလံာ်စီဆှံလၢပမၤလိအီၤတတီၤအပူၤန့ၣ်, ကစၢ်ခရံာ်အဲၣ်ဒိးတဲဝဲဒၣ်လၢ သးလီဝဲဒၣ်လၢပကဘၣ်မ့ၢ်အဖိလံၤသ့ၣ်တဖၣ်လၢ အိၣ်မူပာ်ဖှိၣ်ယွၤအကလုၢ်ကထါလၢပသးကံၢ်ပူၤ, တိၢ်န့ၢ်မူထွဲမၤထွဲအီၤ, အဝဲန့ၣ်ကစၢ်ခရံာ်အဲၣ်ဒိးတဲဝဲဒၣ်, ဒီးကစၢ်ခရံာ်ထံၣ်စိစ့ၢ်ကီးဝဲဒၣ်လၢ တၢ်ကမၤအသးသ့ၣ်တဖၣ်န့ၣ် အဝဲအိၣ်ကွဲးအသးလၢလံာ်စီဆှံအပူၤန့ၣ် လၢလၢပှဲၤပှဲၤလီၤ. တၢ်လၢအဟဲကဟဲဘၣ်ပှၤန့ၣ် တခါတခါတခါ, ဒ်သိးဒီး ပသးသမူအဟံၣ်ဝဲန့ၣ် သုတလီၤပှီၢ်ညီညီတဂ့ၤ, ကအိၣ်ဂၢၢ်ဆိးကျၢၤအဂီၢ်န့ၣ်, ကစၢ်ယွၤအခရံာ်, ကစၢ်ခရံာ်နီၢ်ကစၢ်ဒၣ်ဝဲထံၣ်စိတၢ်ခဲလၢာ်, ဒီးအဝဲဒၣ်ဟ့ၣ်ပှၤတၢ်အဒိ, တၢ်အဒိအတဲာ်, ခီဖျိလၢပှၤခံဂၤအတၢ်အိၣ်မူလၢ ပှၤခံဂၤအတၢ်အိၣ်မူ, ပှၤခံဂၤအတၢ်သူၣ်ထီၣ်ဝဲဒၣ်ဟံၣ်န့ၣ်လီၤ. အဃိသတးန့ၣ်ဒီး ဝံယၡါယၤ 40 အဆၢဖိ 8 န့ၣ်, နီၣ်ဧိၤမံၤဧိၤန့ၣ်ဃ့ထီၣ်ကွံာ်, သံၣ်ဧိၤဖီဧိၤလီၤယုၢ်လီၤဘဲဝဲလီၤ. မ့မ့ၢ်ကစၢ်ယွၤအကလုၢ်ကထါန့ၣ် ကအိၣ်ကဆိးဝဲလီၤစိၤလီၤထီလီၤ. လၢဟီၣ်ခိၣ်ချၢဃံန့ၣ် တၢ်တဂၢၢ်တကျၢၤနီတခါဘၣ်. ပမ့ၢ်ကွၢ်က့ၤမုၢ်မဆါတနံၤညါအံၤန့ၣ် ဟီၣ်ခိၣ် ထံကီၢ်လၢပအိၣ်လၢအပူၤ ပှဲၤဒီးတၢ်ဒုးတၢ်ယၤ တၢ်သံတၢ်ပှၢ်အိၣ်ကိးနံၤဒဲး, တၢ်ဘၣ်ယိၣ်သးအုး တၢ်မဲာ်ထံမဲာ်နိသ့ၣ်တဖၣ် တၢ်တဂၢၢ်တကျၢၤဘၣ်. အခဲအံၤန့ၣ် ပတဲဒ်လဲၣ်နီၤ တၢ်ပှ့ၤသ့ၣ်တဖၣ်န့ၣ် ထီၣ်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  ကထီၣ်တုၤလၢမူခိၣ်တသ့ၣ်ညါဘၣ်နီၤ ထီၣ်လီၤ. တၢ်လီၤဆီတနံၤတနံၤန့ၣ် တၢ်လဲလိာ်သ့ၣ်တဖၣ်မၤအသးကိးနံၤဒဲးလီၤ. ဘၣ်ဆၣ်သနာ်က့ဒီး တၢ်လၢအအိၣ်ဂၢၢ်ဆိးကျၢၤဝဲန့ၣ် မ့ၢ်ဒၣ်ကစၢ်ယွၤအကလုၢ်ကထါလီၤ. တၢ်ခဲလၢာ်မ့ၢ်ဟးဂီၤကဟးဂီၤပသး ဘၣ်ဆၣ် ကစၢ်ယွၤအကလုၢ်ကထါန့ၣ် ကအိၣ်ကဆိးဝဲဒၣ်လီၤစိၤလီၤထီလီၤ. အနၢၣ်ဖိတက့ဒၣ်လဲာ်န့ၣ် တဟးဂီၤဘၣ်. ဒ်ကစၢ်ယွၤအကလုၢ်ကထါဟဲဝဲအသိးန့ၣ် တၢ်ခဲလၢာ်န့ၣ် လၢထီၣ်ပှဲၤထီၣ်ဝဲလၢတခါဘၣ်တခါန့ၣ်လီၤ. အဃိသတးန့ၣ်ဒီး တၢ်လၢအကမၤမံက့ၤပသး, တၢ်လၢအကမၤဂၢၢ်မၤကျၢၤက့ၤပတၢ်အိၣ်မူန့ၣ် မ့ၢ်ဝဲဒၣ်ထဲကစၢ်ယွၤအကလုၢ်ကထါ တၢ်မ့ၢ်တၢ်တီန့ၣ်လီၤ. အဃိသတးန့ၣ် ကစၢ်ခရံာ် ဘၣ်အသးလၢ ပကအိၣ်မူ ပာ်ဖှိၣ်ကစၢ်ယွၤအကလုၢ်ကထါ, ဃုဆိကစၢ်ယွၤအဘီအမုၢ်နီၤ, ပဝဲဒၣ်ပှၤဟီၣ်ခိၣ်ဖိသ့ၣ်တဖၣ်န့ၣ် အါတက့ၢ် ကစၢ်ခရံာ်ဒုးသ့ၣ်ညါပာ်စၢၤဝဲလီၤ. ကစၢ်ယွၤသ့ၣ်ညါပာ်စၢၤဝဲ, ယဖိယလံၤသ့ၣ်တဖၣ်န့ၣ် အါတက့ၢ်န့ၣ် ပပာ်ဖှိၣ်ဒီးတၢ်လၢဟီၣ်ခိၣ် လၢပကအီၣ်ပကအီအဂီၢ်, ပသုတသးဝံၣ်လီၤဒိဘၣ်တဂ့ၤအဂီၢ်, ဒ်သိးပသုတအိၣ်ဝံၤအိၣ်စ့ၤအဂီၢ်န့ၣ် ပပာ်ဖှိၣ်သ့လီၤ. ဒီးတကးဘၣ်ပပာ်ဖှိၣ်န့ၣ် တနီၤနီၤန့ၣ် ပာ်ဖှိၣ်ဒီးဆါတလၢကွံာ်အခၢးဘၣ်နီၤ, တၢ်ဒ်န့ၣ်သ့ၣ်တဖၣ်မၤအသးလၢပတၢ်အိၣ်မူပူၤ, ဘၣ်ဆၣ်သနာ်က့ဒီး ပတဘၣ်ယိၣ်လၢပကသးဝံၣ် လၢသူၣ်လၢသးန့ၣ် ပကဃဲၤလီၤကျိလီၤ, ပတအီၣ်ဘၣ်သးအတၢ်အီၣ်တၢ်အီဘၣ်. အန့ၣ်န့ၣ် အိၣ်လၢပဝဲနၤယၤအပူၤ, လၢယနီၢ်ကစၢ်ဒၣ်ဝဲအပူၤစ့ၢ်ကီးအိၣ် တဘျီတခီၣ်ဒ်န့ၣ်အိၣ်ဝဲဒၣ်, ယတပာ်သူၣ်ပာ်သးလၢ ယကလီၤဒိလၢသးအတၢ်အီၣ်ဘၣ်. ယတမၤန့ၢ်ကစၢ်ယွၤအကလုၢ်ကထါဘၣ်, မ့ၢ်ယပာ်ဖှိၣ်ကစၢ်ယွၤအကလုၢ်ကထါပှဲၤဆၢလံလဲၣ်. အန့ၣ်န့ၣ်တဘျီတခီၣ်န့ၣ် ယနီၢ်ကစၢ်ဒၣ်ဝဲ ယအၢၣ်လီၤယသးလီၤ, ယက့ၤသံကွၢ်လီၤက့ၤယသးတဘျီဘျီ, ယတၢ်ဂံၢ်စၢ်ဘါစၢ်အိၣ်ဝဲဒၣ်အါမး, အဃိသတးန့ၣ် ယနာ်လၢ ဘၣ်သ့ၣ်သ့ၣ်ပှၤဒ်သိးယၤစ့ၢ်ကီးကအိၣ်စ့ၢ်ကီးလီၤ. တဘျီဘျီန့ၣ် ပဆိကမိၣ်တၢ်အါလၢဟီၣ်ခိၣ်, လၢသူၣ်လၢသးန့ၣ် လၢကစၢ်ယွၤအကလုၢ်ကထါန့ၣ် ပတဆိကမိၣ်အီၤဘၣ်နီၤ. အဃိသတးန့ၣ်မ့ၢ်တၢ်လၢအရ့ဒိၣ်လီၤ. ကစၢ်ယွၤအကလုၢ်ကထါမ့ၢ်အိၣ်ဒီးပှၤ, မ့ၢ်ပၢပှၤမၤဒီး ပတၢ်အိၣ်မူန့ၣ်ဂၢၢ်ကျၢၤဝဲဒၣ်ကသ့န့ၣ်လီၤ. ဘၣ်မနုၤဃိသတးလဲၣ်န့ၣ် ပတဲဒ်လဲၣ်န့ၣ် တဘျီဘျီန့ၣ် ပတၢ်ကွၢ်ဆၢၣ်မဲာ်အပူၤဘၣ်, ပတၢ်ကွၢ်ဆၢၣ်မဲာ်အပူၤန့ၣ် တၢ်ဟဲဘၣ်ပှၤအကလုာ်ကလုာ်, ပှၤတနီၤနီၤတုၤဒၣ်လဲာ်တူၢ်ဝဲတန့ၢ်လၢၤဘၣ်ဒီး မၤသံလီၤကွံာ်အသး, စံးသံလီၤကွံာ်အသး, တူၢ်တန့ၢ်ဘၣ်နီၤ. ဘၣ်မနုၤဃိသတးတူၢ်ဝဲတန့ၢ်လဲၣ်န့ၣ် ခီဖျိလၢကစၢ်ယွၤအကလုၢ်ကထါန့ၣ် တပၢအီၤဘၣ်, တအိၣ်လၢအသးအပူၤအဃိသတးန့ၣ် တူၢ်ဝဲတန့ၢ်လဲၣ် ခီဖျိဝဲတသ့ဘၣ်, ကွၢ်ဆၢၣ်မဲာ်ဝဲတသ့ဘၣ်. ဘၣ်ဆၣ်သနာ်က့ဒီး ပှၤတဂၤလၢကစၢ်ယွၤအကလုၢ်ကထါအိၣ်ဒီးအီၤ, ကစၢ်ယွၤအကလုၢ်ကထါပၢအီၤန့ၣ် အတၢ်လဲၤခီဖျိ အတၢ်ကွၢ်ဆၢၣ်မဲာ်မ့ၢ်အိၣ်ဒ်လဲၣ်သနာ်က့န့ၣ် ခီဖျိဝဲဒၣ်အ့စ့လီၤ. ပာ်အသးမူမူလၢကစၢ်ယွၤအပူၤဒီး အိၣ်ပာ်အသးဂၢၢ်ဂၢၢ်ဘၣ်နီၤ. အဝဲန့ၣ် ပထံၣ်ဘၣ်အတၢ်လီၤဆီဖိအိၣ်ဝဲဒၣ်ဒ်န့ၣ်. အဃိသတး ယွၤအကလုၢ်ကထါန့ၣ် မ့ၢ်တၢ်လၢအရ့ဒိၣ်ဧါ တဒိၣ်ဧါန့ၣ် ပသ့ၣ်ညါ ဒီးပနၢ်ပၢၢ်ပဝဲဒၣ်ကိးဂၤဒဲး လၢပကသ့ပဲာ်ဖးနီၤဖးအီၤ လၢမုၢ်ဂီၤဒီးကတီၢ်နၣ်ရံၣ်ဝဲအံၤန့ၣ်လီၤ. အဃိသတးန့ၣ်ဒီး လၢမုၢ်တဂီၤညါအံၤန့ၣ် တၢ်ပာ်ဖှိၣ်ကစၢ်ယွၤအကလုၢ်ကထါ မ့ၢ်တၢ်လၢအကါဒိၣ်ဝဲဒၣ်န့ၣ်လီၤ. ပမ့ၢ်ဟ့ၣ်ဝဲဒၣ်တၢ်အဒိဖိနီၤ, ပှၤတဂၤလၢနီၢ်ခိဘၣ်နီၤ, ပှၤတဂၤလၢအဝဲဒၣ်အီၣ်အဆၣ်ဘဲထီဘိ, မံဝဲန့ၣ်ထီဘိ, နကွၢ်န့ၣ်နီၤ အိၣ်ဆူၣ်အိၣ်ချ့ ပှၤဒ်န့ၣ်အသိးတဂၤလၢအီၣ်ဆၣ်ဘဲဘဲထီဘိဒီးမံန့ၣ်ထီဘိ, အိၣ်ဆူၣ်အိၣ်ချ့ မၤသးအဖံးအညၣ်ပှဲၤ, ပှၤလၢအအီၣ်ဆၣ်ဒ်န့ၣ်တဂၤန့ၣ်နီၤ အဝဲသ့ၣ်မ့ၢ်ဘၣ်ဆူးဘၣ်ဆါန့ၣ်နီၤ အဝဲသ့ၣ်တူၢ်တၢ်န့ၢ်တစဲး, တူၢ်ဝဲန့ၢ်တစဲး, ဘၣ်ဆၣ်သနာ်က့ဒီးပှၤတဂၤလၢအအီၣ်ဆၣ်ဆူၣ်ဃ့ဆူၣ်ဃ့, ဒီးအဂံၢ်အဘါမၤသးတအိၣ်ဘၣ်, ပှၤဒ်န့ၣ်အသိးတဂၤန့ၣ်နီၤ ပတဲဒ်လဲၣ်, တုၤလၢအဝဲသ့ၣ်မ့ၢ်ဘၣ်ဆူးဘၣ်ဆါန့ၣ် အတူၢ်ဝဲတန့ၢ်ဘၣ်မ့ၢ်နီၤ, တူၢ်ဝဲတန့ၢ်ကဲၣ်ဆိးဘၣ်, တၢ်ဆါမ့ၢ်နၢၤအီၤဘီန့ၣ် အဝဲသ့ၣ်ခီဖျိဝဲတူၢ်ဝဲတသ့န့ၢ်ကဲၣ်ဆိးဘၣ်. အဃိသတးန့ၣ် ပအဲၣ်ဒိးတဲစ့ၢ်ကီးနီၤ ဒ်ပအိၣ်ဒၣ်လၢနီၢ်ခိ လၢသူၣ်လၢသး ပမ့ၢ်တဖၢနုာ်ဝဲဒၣ်ကစၢ်ယွၤကလုၢ်ကထါအါအါဘၣ်န့ၣ်နီၤ, ပမ့ၢ်ဖၢနုာ်ဒၣ်ဆူၣ်ဃ့ဆူၣ်ဃ့ဖိလီၤဒီး ပမ့ၢ်ဘၣ်လဲၤခီဖျိကွၢ်ဆၢၣ်မဲာ် ဟီၣ်ခိၣ်အကလံၤမုၢ်တဝါသ့ၣ်တဖၣ်န့ၣ် ဘၣ်သ့ၣ်သ့ၣ် ပဂံၢ်ပဘါတသ့အိၣ်ကဲၣ်ဆိးဘၣ်. အဝဲန့ၣ် တၢ်လီၤဆီဖိအိၣ်ဝဲဒၣ်ဒ်န့ၣ်လီၤ. ယနီၢ်ကစၢ်ဒၣ်ဝဲ လၢယတၢ်လဲၤခီဖျိအပူၤန့ၣ်နီၤ ယသ့ၣ်ညါယပလၢၢ်ဘၣ်နီၢ်နီၢ်လၢ ကစၢ်ယွၤအကလုၢ်ကထါပၢယၤလီၤ. ကစၢ်ယွၤအကလုၢ်ကထါအိၣ်ဒီးယၤ, မုၢ်တနံၤလၢ ယဒိးအးလီၤယသးလၢကစၢ်ယွၤအစုပူၤ, ဒီး ယပျဲကစၢ်ယွၤအကလုၢ်ကထါပၢယၤဘၣ်နီၤ, ဖဲန့ၣ်န့ၣ် ယသ့ၣ်ညါလၢ ယတၢ်လဲၤခီဖျိန့ၣ် ယတၢ်အိၣ်သး မ့ၢ်အိၣ်ဒ်လဲၣ်ဒ်လဲၣ်ဂ့ၤ ကလံၤမုၢ်တဝါမ့ၢ်ဟဲဒ်လဲၣ်ဂ့ၤန့ၣ် ယပာ်အန့ၣ် ယအိၣ်ဒၣ် ပတဲလဲၣ် ယသးဂၢၢ်လီၤမ့ၢ်နီၤ, ယအိၣ်အေးအေးဆေးဆေးလီၤ, ဒီးယတၢ်ကိၢ်တၢ်ဂီၤလဲၣ် တအိၣ်ထဲန့ၣ်ဘၣ်မ့ၢ်နီၤ. ဘၣ်ဆၣ်မ့မ့ၢ်လၢအပူၤကွံာ်န့ၣ် ယတၢ်ကိၢ်တၢ်ဂီၤသ့ၣ်တဖၣ်အါဒိၣ်မး, ဘၣ်မနုၤအဃိသတးလဲၣ် မ့ၢ်လၢ ယတပျဲကစၢ်ယွၤအကလုၢ်ကထါပၢယသးဘၣ်မ့ၢ်နီၤ, ယတပျဲအီၤဘၣ်, ယတအးလီၤယသးလၢကစၢ်အစုဂီၢ်ဘၣ်, ယကွၢ်တၢ်လၢ ပကွၢ်တၢ်လၢဟီၣ်ခိၣ်အါဘၣ်နီၤ, ကဲထီၣ်အသးဒ်န့ၣ်အဃိသတးန့ၣ် တၢ်ကိၢ်တၢ်ဂီၤဆၢန့ၣ်အိၣ်အါဘၣ်နီၤ. ဘၣ်ဆၣ်အခဲအံၤန့ၣ် ယအီၣ်ဘၣ်ဂ့ၤ ယတအီၣ်ဘၣ်ဂ့ၤဘၣ်နီၤ, ယအဲၣ်ဒိးတဲ တၢ်ကိၢ်တၢ်ဂီၤတအိၣ်ဒီးယၤလၢၤဘၣ်မ့ၢ်နီၤ. မၤသးဒ်သိး ပျီလီၤ ယတမၤတၢ်နီတမံၤဘၣ်, နတမၤတၢ်နီတမံၤဝဲနကအီၣ်ဘၣ်ဧါ. ဘၣ်ဆၣ်သနာ်က့ဒီး ယတၢ်ကိၢ်တအိၣ်ဘၣ်, ကစၢ်ယွၤအကလုၢ်ကထါအိၣ်ဒီးယၤဒီး ဒ်သိးကစၢ်ယွၤကလုၢ်ကထါန့ၣ် ကတိၤတၢ်ဒီးယၤတဆၢတဆၢတခါတခါဘၣ်နီၤ. ဒ်န့ၣ်စ့ၢ်မ့ၢ်ဒီး ယမၤန့ၢ်တၢ်ဂံၢ်တၢ်ဘါ, ဒီးယလဲၤခီဖျိ တၢ်အိၣ်မူတုၤလၢဆၢကတီၢ်နၣ်ရံၣ်ခဲအံၤသ့ဝဲဒၣ်. အဃိသတးန့ၣ် လၢမုၢ်တဂီၤညါအံၤန့ၣ် ကစၢ်ယွၤအကလုၢ်ကထါလၢအကတိၤတၢ်ဒီးပှၤခီဖျိလၢလံာ်မးသဲအဆၢဒိၣ် 7 အဝဲအံၤအပူၤန့ၣ် ခီဖျိလၢပှၤခံဂၤအတၢ်အိၣ်မူ အတၢ်သူၣ်ထီၣ်ဟံၣ် မ့ၢ်ဒိးန့ၢ်ဘၣ်တၢ်ခွဲးတၢ်ယာ်ဒ်သိးသိးလီၤ. ဒ်သိးပဝဲခဲအံၤစ့ၢ်ကီး ပန့ၢ်ဘၣ်တၢ်ခွဲးတၢ်ယာ်ဒ်သိးသိးလီၤ. ပဟဲဘါဘၣ်ယွၤဒ်သိးသိးလီၤ. ဘၣ်ဆၣ် ပတၢ်လီၤဆီအိၣ်, ပဟဲတဂၤတဂၤန့ၣ်တဒ်သိးဘၣ်. တနီၤနီၤပကက့ၤခီလီၤ, တနီၤနီၤပကက့ၤစိာ် ကစၢ်ယွၤအကလုၢ်ကထါလၢပနၢ်ဟူအီၤဒီး ပကတိၢ်န့ၢ်တံၢ်ဃာ်အီၤ, တုၤလၢပခိၣ်နူာ်ပသးလၢာ်ဘ့ၣ်ဘၣ်ပူၤနီၤ, တုၤလၢ တၢ်အိၣ်မူဒီတစိၤညါဘၣ်နီၤ, ဒ်န့ၣ်အိၣ်ဝဲ တၢ်လီၤဆီဒ်န့ၣ်, ဒီးပမၤလိန့ၢ်ဘၣ်တၢ်လၢပှၤခံဂၤအံၤအအိၣ်လီၤ. ပကြၢးကဲထီၣ်ပှၤဖဲလဲၣ်တဂၤလဲၣ်. ပကလီၤဂာ်ဒီးပှၤကူၣ်ဘၣ်ကူၣ်သ့ဧါ, မ့မ့ၢ်ပကလီၤဂာ်ဒီးပှၤဟးဂီၤဖိဧါ, မ့ၢ်တၢ်လၢပကြၢးပာ်သူၣ်ပာ်သးစ့ၢ်ကီးန့ၣ်လီၤ. အဃိသတးန့ၣ် လံာ်မးသဲ 24 အဆၢဖိ 3 န့ၣ် ပကထံၣ်ဘၣ်ဝဲဒၣ် ကစၢ်ခရံာ်အပျဲၢ်အဘီၣ်သ့ၣ်တဖၣ်န့ၣ် ဟဲဆူအအိၣ်, ဒီးသံကွၢ်အီၤလၢတၢ်ကမၤအသးဒ်လဲၣ်, တၢ်ကမၤအသးဒ်လဲၣ်ဒ်လဲၣ်ဘၣ်နီၤ. ဘၣ်ဆၣ်ကစၢ်ခရံာ်န့ၣ်တဲဘၣ်အီၤတၢ်ဂ့ၢ်တဆီဘၣ်တဆီလၢတၢ်ကမၤအသး, ဒီးဖဲအဆၢဖိ 13 အပူၤန့ၣ်တဲဝဲဒၣ်လီၤ. မ့မ့ၢ်ပှၤလၢအအိၣ်ဂၢၢ်ဆိးကျၢၤဝဲတုၤအကတၢၢ်န့ၣ် ကတုၤလၢတၢ်အုၣ်က့ၤခီၣ်က့ၤလီၤ. အဃိသတးန့ၣ် တၢ်လဲၤခီဖျိတၢ်ကွၢ်ဆၢၣ်မဲာ်ဒ်အိၣ်ဝဲဒၣ် အိၣ်ဝဲသပှၢ်ကတၢၢ်လီၤ, အိၣ်ဝဲလီၤ. ဘၣ်ဆၣ်သနာ်က့ဒီးဒ်လဲၣ်ဂ့ၤန့ၣ် ပှၤလၢအအိၣ်ဂၢၢ်ဆိးကျၢၤ, ဒီးကစၢ်ခရံာ်အဲၣ်ဒိးတဲဒၣ် ပှၤလၢအအိၣ်ဂၢၢ်ဆိးကျၢၤလၢယပူၤ, ကစၢ်ယွၤအကလုၢ်ကထါအိၣ်ဂၢၢ်ဆိးကျၢၤလၢအပူၤ, သုမ့ၢ်အိၣ်လၢယပူၤဒီးယကလုၢ်ကထါမ့ၢ်အိၣ်လၢသုပူၤ ဖဲဒၣ်သုသးသုဃ့ဒီးသုကန့ၢ်ဘၣ်. ယွၤအကလုၢ်ကထါမ့ၢ်အိၣ်လၢပပူၤ, ဒီးပကမ့ၢ်အိၣ်လၢကစၢ်ယွၤအကလုၢ်ကထါအပူၤန့ၣ်, အဝဲန့ၣ်မ့ၢ်တၢ်လၢအဂၢၢ်အကျၢၤအဒိၣ်ကတၢၢ်, ဒီးပဝဲလၢအိၣ်ဂၢၢ်ဆိးကျၢၤတုၤလၢအကတၢၢ်န့ၣ် ပကတုၤလၢတၢ်အုၣ်က့ၤခီၣ်က့ၤ, အန့ၣ်ကစၢ်ယွၤဟ့ၣ်ဝဲဒၣ်ပှၤတၢ်အၢၣ်လီၤအီလီၤ လၢအကတၢၢ်ဖိဝဲန့ၣ်လီၤ. အဃိသတးဒီး ပကထံၣ်ဘၣ်လၢ တဂီၤညါအံၤန့ၣ် ကစၢ်ယွၤကလုၢ်ကထါလၢပဒုးသ့ၣ်နီၣ်ထီၣ်က့ၤလိာ်သး, ပကမ့ၢ်ပှၤလၢ ကဲထီၣ်ပှၤလၢအိၣ်ဒီးတၢ်ကူၣ်သ့ ခီဖျိလၢတိၢ်န့ၢ် ပာ်ဖှိၣ်ယွၤအကလုၢ်ကထါ လၢပတၢ်အိၣ်မူပူၤန့ၣ်တက့ၢ်နီၣ်. အဃိသတးန့ၣ်ဒီး ပကသ့ၣ်နီၣ်ဘၣ်ဝဲဒၣ် ပှၤကူၣ်ဘၣ်ကူၣ်သ့ လၢအအိၣ်လၢလံာ်စီဆှံပူၤ ပကထံၣ်ဘၣ်ဖဲလံာ်မးသဲ 25 ပူၤန့ၣ် မုၣ်ကနီၤ 15 ဂၤ, ယဲၢ်ဂၤလၢအိၣ်ဒီးတၢ်ကူၣ်သ့, မ့ၢ်ပှၤလၢအိၣ်ဒီးတၢ်ကူၣ်သ့, ပှၤကူၣ်ဘၣ်ကူၣ်သ့နီၣ်, ပတဲဘၣ်တၢ်ဒိလီၤလၢပှၤကူၣ်ဘၣ်ကူၣ်သ့, လၢအဝဲဒၣ်အိၣ်ဒီးပာ်သူၣ်ပာ်သးဝဲဒၣ်, ဒီးဆိကမိၣ်တၢ်လၢအလဲၤ, ဒီးကတဲာ်ကတီၤအသး, မ့မ့ၢ်ပှၤဟးဂီၤဖိယဲၢ်ဂၤဒုး, ဒ်မ့ၢ်ပှၤဟးဂီၤဖိအသိးဒီး, အဝဲသ့ၣ်တဆိကမိၣ်ကွၢ်ထံတၢ်လီၤတံၢ်လီၤဆဲးဘၣ်, တၢ်ကမၤအသးဒ်လဲၣ်ဘၣ်, တပာ်သူၣ်ပာ်သးဘၣ်, မ့ၢ်တသးလီတၢ်ဒ်လဲၣ်ဒုးပတသ့ၣ်ညါဘၣ်နီၣ်, အဝဲဒၣ် တဒိးန့ၢ်ဘၣ်တၢ်ခွဲးတၢ်ယာ်ဘၣ်နီၣ်. ဒီးပကထံၣ်ဘၣ်စ့ၢ်ကီး ပှၤလၢအဒိးန့ၢ်တၤလၣ်သ့ၣ်တဖၣ် လၢလံာ်စီဆှံပူၤ, 5 တၤလၣ် 3 တၤလၣ် 1 တၤလၣ်, 5 တၤလၣ် 3 တၤလၣ်, ပကတဲလၢအမ့ၢ်ပှၤကူၣ်သ့, သ့ဝဲဒၣ်စ့ၢ်ကီးလီၤ. မ့ၢ်ပှၤလၢကူၣ်သ့အဃိသတး မၤအါထီၣ်ဝဲဒၣ်အတၢ်, မၤအါထီၣ်ဝဲဒၣ် တၢ်လၢကစၢ်ဟ့ၣ်အီၤန့ၣ် မၤအါထီၣ်ဝဲ, တခူၣ်လီၤဘၣ်ဘၣ်ဝဲဘၣ်, ဒီးအတၢ်အါထီၣ်, ဘၣ်ဆၣ်ပှၤလၢအဒိးန့ၢ် 1 တၤလၣ်တဂၤန့ၣ် ပကတဲလၢအမ့ၢ်ပှၤဟးဂီၤဖိလီၤနီၣ်, အဝဲဒၣ် ကတဲဝဲလၢယန့ၢ်စှၤအဃိသတးလီၤနီၣ်, အဝဲဒၣ် ခူၣ်လီၤကွံာ်ဝဲဒၣ်လီၤနီၣ်, ပကတဲလၢအခူၣ်လီၤကွံာ်ဝဲဒၣ်လီၤ. ဒီးအဝဲဒၣ်န့ၣ် တလဲၤနုာ်ဘၣ်ဆူတၢ်သးခုအပူၤဘၣ်. အဃိသတးမုၢ်မဆါတနံၤညါအံၤန့ၣ်နီၣ် ပကကဲထီၣ်သကိးပှၤလၢအိၣ်ဒီးတၢ်ကူၣ်သ့တက့ၢ်နီၣ်. ပခီဖျိလၢ ပပာ်ဖှိၣ်တၢ်ပာ်ဖှိၣ် ကစၢ်ယွၤအကလုၢ်ကထါလၢပပူၤ ဒ်သိးဒီးပသုတမၤကမၣ်ဘၣ်တၢ်တဂ့ၤ, ဒ်သိးဒီးပတၢ်အိၣ်မူကအိၣ်ဂၢၢ်ဆိးကျၢၤ, တၢ်မ့ၢ်ဟဲဒ်လဲၣ်ဂ့ၤသနာ်က့ဒီး ပသုတဒ့ဒီလၢ ပတၢ်စူၢ်တၢ်နာ်ကစၢ်ယွၤအပူၤန့ၣ်တဂ့ၤ, ပသုတဒ့ဒီလၢ တၢ်ဂ့ၢ်အကလုာ်ကလုာ်တဂ့ၤ, ပအိၣ်ဂၢၢ်ဆိးကျၢၤကသ့န့ၣ် မ့ၢ်တၢ်လၢအကါဒိၣ်လီၤ. ပကထံၣ်ဘၣ်လၢလံာ်စီဆှံပူၤန့ၣ် ပပၢ်စီၤယိၤဘးအတၢ်အိၣ်မူလီၤ. မ့ၢ်ပှၤလၢသူၣ်လီၤတၢ်အိၣ်မူလၢကစၢ်ယွၤအပူၤဂၢၢ်ဂၢၢ်ကျၢၤကျၢၤ, ယွၤအကလုၢ်ကထါပၢအီၤအိၣ်ဒီးအီၤ, ပာ်ဒိၣ်ယွၤအဲၣ်ယွၤ, အဃိသတးန့ၣ် အဝဲဒၣ်ဒုးအကလံၤမုၢ်တွၤဆူၣ်ဒိၣ်မး, ဘၣ်ဆၣ်သနာ်က့ဒီး အဝဲဒၣ်တဒ့ဒီနီတစဲး လၢတၢ်ကွၢ်ဆၢၣ်မဲာ်အပူၤဘၣ်, အိၣ်ဂၢၢ်ဆိးကျၢၤဝဲဒၣ် တုၤလၢ အဝဲဒၣ်တုၤလၢ ပတဲလဲၣ် တၢ်မၤနၢၤအဖီတၢၣ်တစုန့ၣ် ပတဲဝဲဒၣ်သ့, လၢခံန့ၣ် အဝဲဒၣ်ဒိးန့ၢ်ဘၣ်က့ၤတၢ်ဆိၣ်ဂ့ၤလၢအဆးတဖၣ်အစးန့ၣ်လီၤ. အဝဲအံၤမ့ၢ်ဝဲဒၣ် တၢ်ကွၢ်လိလၢ စီၤယိၤဘးတဂၤအံၤအတၢ်အိၣ်မူ အတၢ်လဲၤခီဖျိတၢ်ကွၢ်ဆၢၣ်မဲာ် ဒီးကဲထီၣ်တၢ်မၤလိလၢပဂီၢ်ဒိၣ်မး, ဖဲပလဲၤခီဖျိကွၢ်ဆၢၣ်မဲာ်တၢ်အခါန့ၣ် ပကသ့ၣ်နီၣ်ထီၣ်ဝဲဒၣ်စီၤယိၤဘးအတၢ်အိၣ်မူစ့ၢ်ကီးအံၤန့ၣ်တက့ၢ်. ဒီးလံာ်မးသဲ 7, 24, 25 ပာ်ဖျါန့ၢ်ပှၤ, ပှၤလၢအနၢ်ဟူယကလုၢ်ကထါဒီးတိၢ်န့ၢ်ဝဲ, ယကဒိလီၤအီၤ ပှၤကူၣ်ဘၣ်ကူၣ်သ့လၢအသူၣ်ဟံၣ်လၢလၢၢ်ခိၣ်, တၢ်ဟဲဆူကလံၤအူဘၣ်အီၤ, ဘၣ်ဆၣ်တလီၤပှီၢ်ဘၣ်ဝဲဘၣ်, မ့ၢ်လၢသူၣ်လီၤအသးလၢလၢၢ်ခိၣ်န့ၣ်လီၤ. အဃိသတးတဂီၤညါအံၤန့ၣ် ပကကဲထီၣ်သကိးပှၤလၢအကူၣ်တၢ်သ့တက့ၢ်. ပသုတကဲထီၣ်ပှၤလၢအဟးဂီၤဖိ, ပှၤဟးဂီၤဖိန့ၣ်တဂ့ၤနီၤ. မ်ကစၢ်ယွၤကဆိၣ်ဂ့ၤဘၣ် ကလုၢ်ကထါဆိၣ်ဂ့ၤက့ၤ ပဝဲကိးဂၤဒဲးတက့ၢ်. တၢ်ဘျုး.